ကဲ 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 ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ, မုၢ်တၢ်တမူတကိး ဒီပုၢ်ဒီဝဲၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, အအံၤဒုးနီၤ တဟါညါပကဟဲတဲပျးဝဲ မုၢ်တၢ်တမူတကိး မုၢ်ဂၤဖးတံၢ်ဖံဖုဒီးလၢနတဲ ကညီတၢ်တဲလၢသီတဖျၢၣ်ဒီး ဒီးနတဲတၢ်တဲတဖျၢၣ်န့ၣ်နီၤ ကိးဒၣ်မံၤလၢ နတဲ ပှၤဒီမိၢ်ဝၤခံဂၤလၢနီၤ အဖိအိၣ်လၢနတဲဒ့ၣ်အသူအပူၤတဘ့ၣ်နီၤ, ပှၤဒီမိၢ်ဝၤခံဂၤလၢအဖိအိၣ်လၢဒ့ၣ်အသူအပူၤတဘ့ၣ်နီၤ, ဒီးမ့ၢ်တၢ်တဲတဖျၢၣ်ဒီးနီၤ မ့ၢ်မုာ်ဧါတမုာ်ဧါဒီးနီၤ ပတသ့ၣ်ညါဘၣ်နီၤ တမူတကိးမုၢ် နတဲမုၢ်ဂၤဖးတံၢ်ဖံဖုနီၤ ပှၤကညီလၢကနၣ်လၢကၢနတဲပတၢ်လၢပျၢၤသ့ၣ်တဖၣ် ဒီးနီၤ ပဆိကမိၣ်ဒီးနီၤ ပတမၤယံာ်မၤနီၢ်ညီပသးလၢၤဘၣ်နီၤ ပကလဲၤညီလၢနတဲ ပှၤဒီမိၢ်ဝၤခံဂၤလၢအဖိအိၣ်လၢ ဒ့ၣ်အသူအပူၤတဘ့ၣ်အဂ့ၢ်အကျိၤလီၤနီၤ. ပှၤနီၤ ပှၤတဲကၠိဝဲလၢခံလၢညါတဘျီနီၤ လၢနတဲသဝီတဖျၢၣ်န့ၣ်အပူၤန့ၣ်နီၤ အိၣ်ဒီးဝဲဒီးနတဲပှၤဒီမိၢ်ဝၤခံဂၤယဲနီၤ, တၢ်တဲဒီးဝဲနီၤ တၢ်လၢပှၤဒီမိၢ်ဝၤခံဂၤန့ၣ် ထီၣ်ပှၢ်ဒီးနီၤ အနံၣ်ယံာ်အလါအါလံယဲနီၤ ဖိန့ၣ်တအိၣ်ဝဲနီတဂၤဘၣ်နီၤ. ပှၤပအိၣ်ဖဲသဝီပူၤန့ၣ်နီၤ ပှၤထီၣ်ပှၢ်လၢအလီၢ်ခံဒီးနီၤ ပှၤဒံၣ်ဝဲဖိ အိၣ်ပြးပြးလံနီၤ, မ့မ့ၢ်လၢနတဲဒီမိၢ်ဝၤခံဂၤန့ၣ်နီၤ အဒံၣ်အဖိဒီးတအိၣ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ်ဒီးနီၤ မၤသ့မၤဘၣ်ဘၣ်နီၤ တဲဝဲ, ပှၤတဲဝဲ, ပိာ်မုၣ်ဝဲ နၤဒီးနီၤ ပထီၣ်ပှၢ်ခံဂၤဒီးနီၤ ထီၣ်ဘးညီလၢအနံၣ်ဆံဆံဘျဲၣ်လံယၤအံၤဒီး ပဒံၣ်ပဖိတအိၣ်နီတဂၤဘၣ်တဲဝဲ, မ့ၢ်အလိၣ်ယဲၢ်ကလဲၣ်နၤတဲဝဲ. တဲဝဲ, လိၣ်ကလဲၣ်မးတဲမးတဘၣ်လၢၤဘၣ်တဲဝဲ, ပိာ်မုၣ်ပှၢ်ဧၢ ဖဲန့ၣ်ဆၢကတီၢ်န့ၣ်ဒီးနီၤ အအံၤဒီးတဲဝဲ ပကလဲၤကးပၠးလၢဒူပူၤသဝီပူၤဒံး, မ့ၢ်အလိၣ်အထါယဲၢ်ကလဲၣ်, ဖဲန့ၣ်ဆၢ နတဲဖဲန့ၣ်ဆၢကတီၢ်နီၤ ပၠးအသးခံ နတဲဒီမိၢ်ဝၤခံဂၤဒီး ပလဲၤလီၤဝဲလၢသဝီပူၤန့ၣ်, လဲၤလီၤလၢနတဲသဝီပူၤန့ၣ် ကးဝဲ ပှၤတဲဝဲဖါတံၢ်ဧၢနီၤ သးဒီးသးမါဒီးသးထီၣ်ပှၢ်ဒီးဖးယံာ်လံ, အအံၤဒီးသးဒံၣ်သးဖိတအိၣ်ဘၣ်, အအံၤဒီးဘၣ်မၤယဲၢ်ဒီးကလဲၣ်နၤတဲဝဲ. ပှၤတဲဝဲဖါတံၢ်ဒီးနီၤ ဖါတံၢ်တဲပၠးသုတသ့ယဲၢ်ဘၣ်နီၤ, အအံၤဒီး နကဘၣ်လဲၤကွၢ်ပၠးလၢ နတဲဒ်သိးလၢဝံလမီၢ်ဧါဒီးနီၤ, မ့မ့ၢ်ဒ်သိးဒူပူၤသဝီပူၤ ဒ်သိးသူၣ်က့သးပှၢ်ဒီးနီၤ မၤအိၣ်စၢၤသုတသ့ဘၣ်နီၤ, ဒီးတဲဝဲဝံမီၢ်န့ၣ် အိၣ်လီၤညီဖဲလဲၣ်နၤတဲဝဲ, တၢ်လၢ နတဲသရၣ်လၢ အကဲဝံကဲမီၢ်တဂၤနီၤ အိၣ်လီၤလၢနတဲ ကဲဝဲသဝီလၢဃၣ်ဃၢၤတဖျၢၣ်န့ၣ်တဲဝဲ, ဒီးသဝီဖဲလဲၣ်တဖျၢၣ်လဲၣ်တဲဝဲ, ဖဲအဘိဒီးသဝီတဖျၢၣ်ယဲၢ်လီၤတဲဝဲ, နမ့ၢ်လဲၤဒီး မ့ၢ်ကးဘၣ်ညီဖဲန့ၣ်န့ၣ်ဒီး ပှၤကဟ့ၣ်န့ၢ်ပၠးနၤလီၤ. အအံၤဒုးတဲဝဲ, မ့တမံၤမ့တမံၤတဲဝဲ ပကဘၣ်လဲၤလၢခဲမုၢ်ဆ့ၣ်ဧါဒီး ပမ့ၢ်လဲၤတၢ်တဟါညါဒီး မုၢ်ဘၣ်လါဘၣ်န့ၢ်ပှၤလံနီၤ. အၢဒီးတဲဝဲကွၢ်လၢသုလီၤ. လၢနတဲမုၢ်ဆ့ၣ်ထီၣ်တနံၤဘျီညါန့ၣ်နီၤ နတဲဒီမိၢ်ဝၤခံဂၤန့ၣ် အီၣ်မ့ၤအီထံဝံၤတဘျီညါန့ၣ်နီၤ ဘိၣ်ထီၣ်ဒီးမ့ၤတထံကးနၤယဲၢ်လီၤနီၤ ဆိကမိၣ်ဝဲလၢဘၣ်လဲၤတၢ်တဖးယံာ်ညါ ပၠးသးခံခံဂၤဒီးပလဲၤဝဲန့ၣ်နီၤ လဲၤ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  တုၤလီၤဝဲလၢနတဲသဝီလၢဝံမီၢ်သဝီဖျၢၣ်န့ၣ်နီၤ ကးဝဲ, ပှၤတဲဝဲဖါတံၢ်ဧၢ အအံၤဒီး ဘၣ်ဃးလၢ ပှၤကိးဝဲဒၣ်လၢသရၣ်လၢကဲဝံကဲမီၢ်တဂၤန့ၣ် မ့ၢ်တသ့ၣ်ညါယၤအါ တဲဝဲသ့ၣ်ညါဝဲ တၢ်အိၣ်ဖဲအံၤလီၤမး တဲဝဲ, ဒီးအဒိးအိၣ်လၢဖဲလဲၣ် အဒိးအိၣ်ဖဲန့ၣ်လီၤ တဲဝဲ လဲၤကွၢ်ကၠိပၠးဝဲ ဖဲန့ၣ်ဆၢကတီၢ်န့ၣ်နီၤ အဝဲလဲၤဃီၤဝဲန့ၣ်နီၤ လဲၤလဲၤလဲၤတုၤဘျီညါန့ၣ် ကိးဝဲ ဝဲဖါတံၢ်, ဝဲဖါတံၢ်, ဒီးဘၣ်လီၤတဲဝဲဖိဒိၣ်, တဲဝဲသုခံဂၤတထံၣ်ဘၣ်သုမဲာ်သုနါနီတဘျီဒီး သုအိၣ်ဟဲဖဲလဲၣ်နီၤ, မ့ၢ်ဝဲ တဲဝဲဖါတံၢ် ပအိၣ်ဟဲလၢသဝီလဲၣ်န့ၣ်တဖျၢၣ်တဲဝဲ ဒီးတဲဝဲနဟဲလၢဖါတံၢ်အိၣ်ဒီး တၢ်လိၣ်တၢ်ထးအိၣ်တမံၤမံၤဧါ, အတၢ်လိၣ်တအိၣ်ဝဲယၤ တဲဝဲဖါတံၢ် တၢ်လိၣ်မ့ၢ်တအိၣ်ဘၣ်ဒီးနီၤ ပတဟဲဘၣ်, တဲဝဲတၢ်လိၣ်မ့ၢ်အိၣ်ဒီး နဟဲထီၣ်လၢဒၢးဝံၤနီၤ, ပှၤဖဲန့ၣ်ဆၢကတီၢ်ဒီးပလဲၤထီၣ်ဝဲလၢဒၢးဝံၤန့ၣ်, ပှၤတဲဝဲဖါတံၢ် အအံၤဒုးတဲဝဲနဒွးန့ၢ်သးဒ် သးဒီးသးမါဒီးသးထီၣ်ပှၢ်ဒီးအိၣ်အနံၣ်ဆံဆံဘျဲၣ်နီၤ ဒံၣ်ဖိဒီးတအိၣ်နီတဂၤဒံးဘၣ်တဲဝဲ အအံၤတဲဝဲနဒွးပၠးဒံး ပှၤထီၣ်ပှၢ်လၢပလီၢ်ခံဒီး ပှၤဒံၣ်ပှၤဖိအိၣ်ပြးပြးယၤ တဲဝဲ ပထီၣ်ပှၢ်ဖးယံာ်လံဒီး ဒံၣ်ဖိတအိၣ်နီတဂၤန့ၣ် မ့ၢ်အလိၣ်ယဲၢ်ကလဲၣ်နီၤ တဲဝဲ နဒွးပၠးထံၣ်ဒီး ပှၤတဲဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢသရၣ်ဝံမီၢ်ဒီးန့ၣ် အဒွးန့ၢ်ဝဲအီၤန့ၣ်နီၤ, ဒွးဒွးဒွးပှၤ တဲဝဲနၤဒီး နဖိဒီး အိၣ်ဒီးကအိၣ်တဘျီနီၤ တဲဝဲ, အအံၤဒုးတဲဝဲ နကဘၣ်လဲၤဃုအီၤတဲဝဲ, အအိၣ်အိၣ်ဒီးကစၢ်တဟဲအိၣ်ယၤတဟဲအိၣ်ဘၣ်ဒီး နကဘၣ်လဲၤဃုအီၤဒီး တဲဝဲဘၣ်လဲၤဃုဖဲလဲၣ်နၤတဲဝဲ, နမ့ၢ်လဲၤဃုန့ၣ်နီၤ လၢမုၢ်နုာ်တခီန့ၣ်ဒီး နတလိၣ်လဲၤဘၣ်, နမ့ၢ်လဲၤန့ၣ်နီၤ နကဘၣ်လဲၤဝဲလၢမုၢ်ထီၣ်တခီန့ၣ်လီၤ, နဖိတဂၤန့ၣ်ဒီး မ့ၢ်အိၣ်န့ၣ်အိၣ်လၢမုၢ်ထီၣ်တခီန့ၣ်လီၤ. နမ့ၢ်လဲၤန့ၣ်နီၤ နမ့ၢ်ထံၣ်ဒ်သိးလၢတၢ်လီၢ်တိၢ်လီၤဆီ မ့ၢ်အိၣ်ဝဲဒၣ်ဖဲန့ၣ်ဒီး အိၣ်ဖဲန့ၣ်တဲဝဲ နတဘၣ်လိၣ်ပျီဝ့ၢ်ပျီဖီဘၣ်နီၤ. ပှၤဖဲန့ၣ်ဆၢကတီၢ်ဒီးဝံၤမီၢ်ဒီးနီၤ တ တၢ်ဒွးဒၣ်ဝံၤတဘျီညါန့ၣ်နီၤ တဲဝဲ, တဲဝဲဖါတံၢ်ဧၢ အအံၤဒုး နဒွးဒၣ်ဝံၤလံနီၤ အအံၤဒုးဘၣ်ဒီးပကဘၣ်ကဲထီၣ်လီၤခဲကိးဒီး မုၢ်ကခံးန့ၢ်ပှၤနီၤ တဲဝဲ, တဘၣ်နီတမံၤဘၣ် တဲဝဲဖိဒိၣ်. ဖဲန့ၣ်ဆၢကတီၢ်ဒီး ဝဲဃိဒီးဝဲက့ၤဝဲန့ၣ်နီၤ, ဝဲက့ၤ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 ဒီး တုၤဒီးဝဲလၢအဒၢးန့ၣ်နီၤ က့ၤတုၤလၢအဒၢးတဘျီညါန့ၣ်နီၤ, တဲဝဲ ပှၤမုၣ်ပှၢ်ဧၢနီၤ အံၤဒုးပကဘၣ်မၤဒ်သိးဝံမီၢ်တဲဝဲန့ၣ်လီၤနီၤ ပမ့ၢ်တမၤဘၣ်ဒီး ပတန့ၢ်ဘၣ်ဒီးပဒံၣ်ပဖိဘၣ်နီၤ. ပှၤန့ၣ်ဖဲန့ၣ်ဆၢကတီၢ်န့ၣ်ဒုး လၢနတဲမုၢ်ဆ့ၣ်ထီၣ်တနံၤနီၤ မၤန့ၣ်ဒုး တၢ်ဂဲၤဆၢထၢၣ်ဖီန့ၣ် မ့ၢ်ဂီၤမးနီၤ တၢ်တဂီၤညါန့ၣ် အီၣ်တကိးမ့ၤအီၣ်တကိးထံဝံၤတဘျီညါန့ၣ်နီၤ ဘိၣ်ထီၣ်ဝဲဒၣ်ဒီးတၢ်ဘိၣ်န့ၣ်တဂၤတဘိၣ်, ကၠီၤထီၣ်ဝဲဒၣ်ဒီးဘုသးတခံတလီၤအသၢတလီၤယဲနီၤ. တထံၣ်ညါန့ၣ်ဒီး ပပျၢ်လီၤဝဲဃီနီၤ ပလဲၤဝဲနီၤ လဲၤလဲၤဒ်သိးလၢဒူဖိတဝီဖိကးန့ၣ်, ဒီးတဲဝဲသုကလဲၤဖဲလဲၣ်နီၤ သုဒီမါဝၤခံဂၤ, အါ တဲဝဲမၤသံမၤဘၣ်လီၤဘၣ် တဲဝဲခွါဧၢ, အအံၤဒုးပကဘၣ်မၤဒ်သိးလၢဝံမီၢ်တဲပှၤန့ၣ်လီၤ. ပမ့ၢ်တမၤဘၣ်ဒုးနီၤ ဒ်သိးပလီၢ်ကီၢ်ဒံၣ်ပလီၢ်ကီၢ်ဖိဒုးနီၤ ပတန့ၢ်ဘၣ်ဒံၣ်ဖိဘၣ်. အအံၤဒုးပကဘၣ်မၤဒ်သိးလၢဝံမီၢ်တဲပှၤန့ၣ်လီၤ. အအံၤဒုး ပှၤတဲဝဲခါန့ၣ်ဒီးပကလဲၤလီၤ. ဖဲန့ၣ်ဆၢကတီၢ်န့ၣ်လဲၤလဲၤလဲၤဝဲလၢနတဲလၢမုၢ်ထီၣ်တပၤန့ၣ်နီၤ ခီလီၤဝဲနတဲပှၢ်ဖးဒိၣ်တဘ့ၣ်ပူၤ, တၢ်လၢနတဲပှၢ်ဖးဒိၣ်တဘ့ၣ်ပူၤန့ၣ်နီၤ တၢ်လီၤကဟုလီၤကညီနီၤ, တၢ်ချံတူၢ်နီၤဝဲန့ၣ်နီၤ, ဒ်သိးဝဲ နအိၣ်ဒ်သိးလၢတၢ်ခံးကျါနီၤ တၢ်ခံးကဲးကဲး ကပီၤကဲးကဲးနီၤ, အိၣ်ဝဲဒၣ်ဖဲန့ၣ်ဒီး အိၣ်ဝဲဖဲန့ၣ်ခံသီသၢသီဒီး ပှၤတူၢ်ဝဲတန့ၢ်လၢၤဘၣ် ဒ်သိးအမါန့ၣ် တၢ်ချံဒိၣ်တလၢ ဝဲကွၢ်ကၠိဃီဒၣ်လၢ နတဲကစၢၢ်အဝဲဖျၢၣ်န့ၣ်နီၤ, ကွၢ်ဝဲတၢ်လီၢ်န့ၣ် တၢ်ကပီၤညီကဲးကဲးနီၤ ပှၤတဲဝဲဖုပှၢ်ဧၢနီၤ ပအိၣ်ဖဲဒုးနီၤ ခံသီသၢသီလံဒီးနီၤ ပမၤတပ့ၢ်လၢၤဘၣ် အံၤဒုးတဲဝဲပကလဲၤအိၣ်ဒီးလၢန့ၣ် ဒီးတဲဝဲမ့ၢ်လဲၤန့ၣ်လဲၤနီၤ ဖဲန့ၣ်ဆၢကတီၢ်ပျၢ်သးခံတဲဒီမါဝၤခံဂၤဒီးပလဲၤဝဲန့ၣ်, လဲၤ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 တုၤဝဲဖဲန့ၣ်ဒီး ပှၤကွၢ်တၢ်လီၢ်တၢ်ကပီၤနီၤ, ဝဲလဲၤစၢ်ကွၢ်စၢ်ကွၢ်တၢ်ဖဲန့ၣ်နီၤ ထံၣ်ဝဲဒ်သိးလၢနတဲပှၤတ့ထီၣ်ဒ်သိး ပှၤကိးဝဲဒ်သိး ပှၤဘုၣ်တၢ်မုၢ်ဃါလီၤ တ့ထီၣ်ဝဲဖိဆံးအိၣ်ဒီးဖဲန့ၣ်တဖျၢၣ်ယဲနီၤ ဝဲကွၢ်ကွၢ်ဝဲတၢ်တဖျၢၣ်ဒီး လီၤတိၢ်လီၤဆီဒိၣ်မးနီၤ ဝဲနီၣ်ဘၣ်ဝဲဒ်သိးလၢဝံမီၢ်တဲအီၤန့ၣ် နမ့ၢ်လဲၤန့ၣ်နီၤ နမ့ၢ်ထံၣ်ဒ်သိးလၢ တၢ်လီၤတိၢ်တၢ်လီၤဆီန့ၣ်နီၤ အိၣ်ဝဲဖဲန့ၣ်နီၤ ပှၤဖဲန့ၣ်ဆၢကတီၢ်န့ၣ်နီၤ ဝဲကျီဃိဝဲနတဲဒ်သိးပှၤဘုၣ်တၢ်မုၢ်ဃါလီၤန့ၣ် ကနၤနီၤ တထံၣ်ညါန့ၣ်နီၤ ဝဲအိၣ်ဝဲဖဲန့ၣ်နီၤ ဖီအီၣ်မ့ၤဖီအီထံနီၤ တ့အီၣ်ဖီအီၣ် တ့အီၣ်ဖီအီၣ်ဒၣ်ဝံၤတဘျီညါန့ၣ်နီၤ အီၣ်ဝဲမ့ၤဝံၤတဘျီညါန့ၣ် ဝဲမံဝဲန့ၣ်နီၤ ဝဲမံမံမံဒ်သိးလၢ နတဲမုၢ်နၤခီန့ၣ်နီၤ ဒ်သိးအမါန့ၣ်နီၤ မံမီၢ်ဝဲဒ်သိးလၢ ဒ့ၣ်တဘ့ၣ်နီၤ ဒ့ၣ်တဘ့ၣ်န့ၣ်နီၤ မံမီၢ်ဝဲန့ၣ် တၢ်ဟဲဖူညီလၢအအိၣ်န့ၣ်လိၤလိၤနီၤ ဟဲဖူဟဲဖူဟဲဖူဒီးတုၤဝဲလၢအိၣ်န့ၣ်တုၤလၢအိၣ် တဘျီညါန့ၣ် ဒ်သိးလၢအမါန့ၣ်နီၤ အဝဲနီၣ်ထီၣ်သးယဲနီၤ အဝဲနီၣ်သးထံၣ်ညါန့ၣ်နီၤ ကပၢၤဆူကပၢၤခးဒီးမၤသ့မၤဘၣ်လၢၤဘၣ်နီၤ ပှၤကိးဆၢထၢၣ်ဝဲဝဲန့ၣ် တဲဝဲဖုပှၢ် ဝဲဖုပှၢ် ဒီးတဲဝဲဘၣ်ဒီးယမနုၤလဲၣ်နီၤ ပှၤမုၣ်ပှၢ်နီၤ ကိးဆၢဒၣ်လၢ လဲၤဖးဖီမုၢ်ကွၢ်မုၢ် အါ တဲဝဲတမ့ၢ်ဘၣ်အံၤ တဲဝဲပှၤဖုပှၢ် တၢ်မံမီၢ်တၢ်တခါဒီးနီၤ လီၤတိၢ်လီၤဆီဘၣ်သးဒိၣ်မးနီၤ ဒီးတဲဝဲတမံမီၢ်မနုၤဒု တမံမီၢ်ဒီးမနုၤဒုလဲၣ်နီၤ တဲဝဲ တမ့ၢ်ဘၣ်အံၤ တဲဝဲသးမံမီၢ်လၢဒ့ၣ်တဘ့ၣ်န့ၣ် တၢ်ဟဲဖူညီလၢသးအိၣ်န့ၣ် တဲဝဲ တဲဝဲ နမံဆူၣ်ဒီး တဲဝဲနမံမီၢ်တၢ်အါလီၤ အဝဲန့ၣ် တဲဝဲစဲးမံကဒါဒီး မုၢ်တဝါလါတဝါတဝါ ပှၤလၢနတဲမုၢ်ဘူးကဝါထီၣ်န့ၣ် ဒ်သိးန့ၣ် အမါန့ၣ် အဝဲနီၣ်သးလံနီၤ ထံၣ်ညါန့ၣ်ဒီး အီၣ်ဒၣ်အီဒၣ်ဒုးတနၢၤလၢၤဘၣ်နီၤ ပှၤထံၣ်ညါန့ၣ်ဒီး အီၣ်လီၤတၢ်ဒီးဘီဒီး အီၣ်တၢ်ဒီးဘီ ပှၤ ဒ်သိးဝံမီၢ်တဲအီၤန့ၣ်နီၤ နမ့ၢ်ထံၣ်တၢ်လီၤတိၢ်တၢ်လီၤဆီန့ၣ်ဒုးနီၤ တၢ်ကမၤသးဒုးနၤလီၤ ထံၣ်ညါဒုးတယာ်ဝဲဘၣ်လံ ပှၤတဲဝဲအဝၤန့ၣ် အအံၤဒုးတဲဝဲပဘၣ်က့ၤလီၤဒီး တဲဝဲပအိၣ်ဖဲဒုးနီၤ ပအိၣ်ဘၣ်က့ၤဘၣ်ကီလဲၣ်လဲၣ်နီၤ ဖဲန့ၣ်ဆၢကတီၢ် ဝဲဘါလီၤဝဲတၢ်မုၢ်ဃၢ်အဒဲဖိတဘျီန့ၣ် ဘါလီၤဝဲဒၣ်ဝံၤတဘျီညါဒီး ဃိးထီၣ်ခံဂၤဒီး ပဟးက့ၤဝဲန့ၣ် ဟးက့ၤ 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 တုၤလီၤဝဲလၢသဝီပူၤနီၤ ပှၤန့ၣ်ဒီးသဝီဖိန့ၣ်ထံၣ်ထီၣ်ကၢ်ထီၣ်ဒီး ပှၤတဲဝဲသုလဲၤသုက့ၤဖဲလဲၣ်နီၤ တဲဝဲသုလီၤမၢ်ယၤကအိၣ်ဒီးလါဖဲအံၤဃီဒီး တဲဝဲ အါ တဲဝဲပလဲၤလၢ ပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် ဒီးတဲဝဲလဲၤမၤတၢ်မံၤမံၤအီၤ အါ တဲဝဲလဲၤမၤနီတမံၤဝဲလဲၣ်နီၤ တဲဝဲ ပှၤန့ၣ်ဖဲန့ၣ်ဆၢကတီၢ်ဒီး အဝဲက့ၤအိၣ်က့ၤဝဲလၢအဟံၣ်န့ၣ်နီၤ က့ၤအိၣ်က့ၤဝဲန့ၣ် မ့မ့ၢ်လၢအဝၤဒီးမၤအီၣ်ဝဲဃုာ်မၤဝဲသံန့ၣ် ဘၣ်တနံၤနီၤ အမါန့ၣ်ဒၢဝဲဒၣ်ဒီး ဒၢဒ်သိးပှၤမိၢ်ဒၢလၢ ဒၢဖိ ဒၢမူးဒၢနီၢ်ဒီးယဲလီၤနီၤ ဒ်သိးပှၤဒၢပှၤဖိမူးနီၢ်န့ၣ်ယဲ ပ အိၣ်ဝဲဒၣ်ဖဲန့ၣ်ဒီး အမါဒီးအတၢ်ဟၢဖၢဆါလီၤလံနီၤ, တၢ်ဟၢဖၢဆါလီၤန့ၣ်ဒီး ပှၤတဲဝဲပှၤဖုပှၢ်ဧၢ အံၤဒုးယမၤတပ့ၢ်လၢၤဘၣ် တဲဝဲ လဲၤကိးန့ၢ်ဝဲသး ဒ်သိးလၢတဝီပူၤန့ၣ် ပှၤသးပှၢ်လၢဒုးအိၣ်ဖျဲၣ်ဖိန့ၣ် ကအိၣ်ဒံးတဂၤယၤ, တမၤဃၢခိၣ်တမၤဃၢခံလၢၤဘၣ်နီၤ ထံၣ်ညါဒုးနီၤ, လဲၤကျီနီၣ်ကျီမံၤချုးလၢၤဘၣ် ပဃိးလီၤဒီးပလဲၤလီၤဝဲလၢတဝီပူၤန့ၣ် လဲၤကးဝဲ, ပှၤတဲဝဲဖါတံၢ်ဧၢ အံၤတဝီပူၤန့ၣ် ပှၤဒုးအိၣ်ဖျဲၣ်ပှၤဖိန့ၣ် တအိၣ်နီတဂၤလၢၤယၤနီၤ, အ့ ဒီးတဲဝဲအိၣ်မးန့ၣ် ဖံသးပှၢ်အိၣ်ဖဲန့ၣ်တဂၤန့ၣ် ဖံဂိၢ်ဆွဲတဂၤန့ၣ် ဒုးအိၣ်ဖျဲၣ်ပှၤဖိကဲဒံးမးပှၤတဂၤန့ၣ်ဒီး ဒီး ပှၤထံၣ်ညါန့ၣ် အဝဲလဲၤကိးဝဲ ဝ့ၢ်ဖံ, ဝ့ၢ်ဖံ ဒီးဘၣ်လီၤနဟဲကိးမးတၢ် ဖုးသံပျီဃီတဆံဂီၤတဲဝဲ, အါ တဲဝဲအံၤဒုးသးမါဒီး တၢ်ဟၢဖၢဆါလံ တဲဝဲအံၤဒုး ပှၤကညီလၢကဒုးအိၣ်ဖျဲၣ်တအိၣ်နီတဂၤ တဲဝဲ ဆိနဟဲကိးညီနၤဒ် ဒ်သိးလၢနတဲဖံသးပှၢ်န့ၣ် အတၢ်တဲအီၤဒီး အလိၣ်ဝဲလဲၣ် တဲဝဲတၢ်လံၤခွါ ပမ့ၢ်ဘၣ်လဲၤဒီးလဲၤယၤ, ဖဲန့ၣ်ဆၢကတီၢ်ဒီးပျၢ်သးခံ နတဲခံဂၤန့ၣ် ပဟးကဲဟးကဲဒီး တုၤဒီးပှၤလဲၤနတဲအမါအိၣ်န့ၣ် ပှၤလဲၤနမါဒီးနီၢ်ကိးတကဲကိးတကိးလၢၤဘၣ်, တထံၣ်ညါဒီးဖံသးပှၢ်ဂိၢ်ဆွဲန့ၣ်နီၤ ဒုးအိၣ်ဖျဲၣ်ဝဲဒီးဖၠါဖိန့ၣ် တၢ်အိၣ်ညီယဲနီၤ, တၢ်အိၣ်လီၤန့ၣ်နီၤ တမ့ၢ်တၢ်ကဲဝဲနတဲပှၤကူပှၤကညီဘၣ်နီၤ ကဲဝဲလၢဒ့ၣ်ဘ့ၣ်န့ၣ်နီၤ ပှၤဖံဂိၢ်ဆွဲကွၢ်လီၤန့ၣ် ပှၤခိၣ်နူာ်စိမးယဲလီၤ, တဲဝဲသးဟးဒုးအိၣ်ဖျဲၣ်ညီပှၤဖိဒီး အဂၤပှဲၤလါပှဲၤဒီးတၢ်တထံၣ်ညီ, အိၣ်ဖျဲၣ်လီၤလၢဒ့ၣ်နီၢ်ဂၤဒီးတၢ်တဂၤဒီး တဲဝဲလီၤတိၢ်လီၤဆီဒိၣ်တဲာ်နၤ ပှၤထံၣ်ညါန့ၣ်အီၤန့ၣ် မၤသ့မၤဘၣ်လၢၤဘၣ်, ပှၤဒ်သိးဖံဂိၢ်ဆွဲအီၤဒီး ပှၤတဲဝဲ ပှၤတဲဝဲတၢ်လံၤခွါ ယက့ၤလီၤနီၤ, ဒီးက့ၤဆိတၢ်လီၤတဲဝဲ, ဖံ တဲဝဲဘၣ်နီတမံၤဘၣ်, ပှၤဖဲန့ၣ်ဆၢကတီၢ်န့ၣ်နီၤ အဝဲတဲပျးဝဲ ဒ်သိးနတဲတၢ်လံၤခွါဘၣ်နီၤ အဝဲဃိဒီး အဝဲက့ၤဝဲန့ၣ်နီၤ, မ့မ့ၢ်လၢနတဲ အလံၤခွါဒီးက့ၤလီၤကွၢ်ဝဲဒီး ဒီးတဲဝဲပှၤမုၣ်ပှၢ် ဒီးနအိၣ်ဖျဲၣ်ဖိဝံၤလံဝံၤလံနီၤ, အိၣ်ဖျဲၣ်ဝံၤဒီးကွၢ်လီၤဝဲထံၣ်ဝဲဒီးလၢနတဲဒ့ၣ်တဘ့ၣ် ပှၤထံၣ်ညါဒုး တဲဝဲမၤသ့မၤဘၣ်ဘၣ်ပှၤမုၣ်ပှၢ်, ကဲဒ့ၣ်မ့ၢ်ဂ့ၤ ကဲတၢ်ဖိတၢ်လံၤမ့ၢ်ဂ့ၤ ကဲပှၤကညီမ့ၢ်ဂ့ၤ, အအံၤဒုး တၢ်ကဲပဖိဒီး ပဘၣ်ပာ်ကဲလၢဖိလီၤနီၤ. ထံၣ်ညါန့ၣ်ဒီး အဝဲပာ်ဃာ်ဝဲဒၣ်ဂ့ၤမးနီၤ ဆွံန့ၢ်ဝဲဒၣ်ဒ်သိးလၢ တ့န့ၢ်ဝဲဒၣ်လီၢ်မူၤမူၤနီၢ်နီၢ်န့ၣ်နီၤ ပာ်ဃာ်ဒၣ်ဖဲန့ၣ်နီၤ. ပှၤ တၢ်လၢဒ့ၣ်မ့ၢ်နီၤ တၢ်ဒိၣ်တသ့နီၤ န့ၢ်ဝဲဒ့ၣ်တဘ့ၣ်န့ၣ်နီၤ ဘၣ်ဃးလၢပှၤဖိအိၣ်တဘျီဃီဒီးန့ၣ် နံၣ်ယဲၢ်နံၣ်ဃုနံၣ်နီၤ ပှၤတၢ်ဟးလိာ်ကွဲသ့ သ့ထီၣ်ကယီကယီလံနီၤ. ဒ်သိးလၢ တဲပှၤဒီမါဝၤခံဂၤန့ၣ်အဖိန့ၣ်န့ၣ် ဟီန့ၣ်တထံၣ်တၢ်ဟးလိာ်ကွဲနီတဘျီနီၤ ပှၤဒ်သိးလၢ တဲ အဝၤန့ၣ် လဲၤဝဲလၢသဝီပူၤန့ၣ် လဲၤဝဲလၢသဝီပူၤတဘျီညါန့ၣ်နီၤ ထံၣ်ညါန့ၣ်ဒုး ပှၤတဲဝဲ ဒီးတဲဝဲခွါဘၣ်ယၤဒီးနဖိအိၣ်ဖးယံာ်လံဒီး အိၣ်မးလၢယဲၢ်နံၣ်ဃုနံၣ်လံ တထံၣ်ဟးလိာ်ကွဲနီတဘျီ. တဲဝဲသ့ၣ်ညါသ့ၣ်ခီဘၣ်ခွါဘၣ်ဒီးသးတၢ်ဝံတၢ်ကၠီဒီး သးတဲတသ့ဘၣ်တဲဝဲ သးတဲညီနမုာ်လၢယဲၢ်ဘၣ် တလိၣ်ကးထီလၢၤဘၣ်တဲဝဲ. ပှၤဖဲန့ၣ်ဆၢကတီၢ်န့ၣ်ဒီး ပှၤကးလၢယဲၢ်ဘၣ်နီၤ. မ့မ့ၢ်လၢအဒီမါဝၤခံဂၤန့ၣ်ဟီန့ၣ်ဒီး မၤအီၣ်ဝဲ တဲမၤအီၣ်ဝဲစ့မၤအီၣ်ဝဲနၤန့ၣ်နီၤ ဖဲအီၣ်ဝဲခုးဖဲအီၣ်ဝဲသံန့ၣ် မၤဝဲကန့ၣ်ကိးမုၢ်နံၤနီၤ. ပှၤ မ့မ့ၢ်လၢနတဲဘၣ်တနံၤန့ၣ်နီၤ ပှၤဒ်သိးတၢ်ဒီမါဝၤခံဂၤန့ၣ်ဟီန့ၣ် က့ၤဝဲလၢအဒဲန့ၣ်နီၤ ပှၤတဲဝဲ မါဧၢ အံၤဒုးပမၤအီၣ်ဒၣ်ခံဂၤဒုးနးဒိၣ်မးတဲဝဲ ပဟးက့ၤတုၤလၢပတီၤပဒဲဒီးနီၤ ပဘၣ်ဖီတ့ၤအီၣ်ဒံးနီၤ. ပန့ၢ်ထီၣ်ဒီးပဖိတၢ်ဒီး မ့ၢ်ကဲဘၣ်လၢပှၤကူပှၤကညီဒီး မၤစၢၤပတၢ်ကသ့ဝဲတမံၤမံၤယဲၢ် ကဲဒီးလၢတၢ်ဖိတၢ်လံၤယၤဒုး မၤစၢၤပတၢ်တသ့နီတမံၤ. တထံၣ်ညါဒီးတဲလီၤသးခံဂၤန့ၣ်ဒုး တဲဝဲတလိၣ်ဆိကမိၣ်ဆိကမးတၢ်နီတမံၤဘၣ်တဲဝဲပှၤဖုပှၢ် ပှၤဒ်သိးလၢနဖိခွါ ဒ့ၣ်တဘ့ၣ်န့ၣ်နီၤ တၢ်လၢဒ့ၣ်တဘ့ၣ်န့ၣ် တမ့ၢ်ဒ့ၣ်ဒ်သိးဒ့ၣ်မုၢ်ဆ့ၣ်မုၢ်ဂီၤဘၣ်နီၤ ဒ့ၣ်တဘ့ၣ်န့ၣ် ကဲဝဲဒ့ၣ်လၢအသူအပူၤလီၤ. တထံၣ်ညါန့ၣ် ဒ့ၣ်တဘ့ၣ်န့ၣ် ကနၣ်ဝဲဒၣ်ဒီးသးကညီၤဘၣ်ဝဲဒၣ်အမိၢ်ပၢ်ယဲၢ်နီၤ. မၤဒီးလၢနတဲမုၢ်ဆ့ၣ်ဒီးတနံၤဘျီညါန့ၣ်နီၤ ဒီမါဝၤခံဂၤန့ၣ် ပလဲၤမၤဒၣ်လၢအခုးလၢအသံလၢစ့ပူၤန့ၣ်နီၤ ပှၤ ကနၣ်ဝဲလၢ ဘၣ်လီၤလံဒုး မိၢ်ပၢ်ဒုးဟးက့ၤလီၤနီၤ ဒ့ၣ်တဘ့ၣ်န့ၣ် လိၣ်ကဲထီၣ်သးလၢနတဲပှၤကညီမူးမူးနီၢ်နီၢ်တဘျီညါန့ၣ်နီၤ ဖီအီၣ်တ့ၤအီၣ်ဂ့ၤဝဲန့ၣ် အမိၢ်ပၢ်ဒၣ်န့ၣ်နီၤ မၤန့ၢ်ဝဲတၢ်အီၣ်န့ၣ် နတဲလၢလၢပှဲၤပှဲၤ တထံၣ်ညါန့ၣ်ဝဲန့ၣ် ဖီဝဲဝံၤလၢာ်တဘျီညါန့ၣ်ဝဲဒီး ပက့ၤအိၣ်ဝဲဒၣ်ဖဲန့ၣ် က့ၤအိၣ်ဝဲဒ်သိးလၢနတဲဒ့ၣ်တဘ့ၣ်န့ၣ် အကိာ်ပူၤန့ၣ်နီၤ အိၣ်ဝဲဒ်သိးလီၢ်လီၢ်န့ၣ် မ့မ့ၢ်ဒ်သိးလၢအမိၢ်ပၢ်ဒီးဟးက့ၤလံနီၤ တထံၣ်ညါန့ၣ်နီၤ ဟးက့ၤဒီးလုၢ်ထံအီၣ်လုၢ်နိဝံၤတဘျီညါန့ၣ် ပှၤတဲဝဲ ကဘၣ်ဖီအီၣ်မ့ၤဒ်နီၤ ဝဲက့ၤကုၢ်ဒီးဝဲဒ်သိးလၢကပၢၤခိၣ်န့ၣ် မ့ၤဖိထံဖိန့ၣ်နီၤ တၢ်အီၣ်တၢ်အီဒီးမညီလၢကၠီယဲၢ်နီၤ တထံၣ်ညါန့ၣ်ဒုး ဒီးတဲဝဲပှၤမုၣ်ပှၢ်တၢ်တခါ တၢ်တနံၤညါဒီးတၢ်လီၤလးဒိၣ်လီၤတဲဝဲ ဆိကမိၣ်သးကဖီအီၣ်မ့ၤဒီးကွၢ်လီၤဝဲလၢကပၢၤပူၤဒီး မ့ၤဖိသံဖိမံညီလၢကၠီယနၤတဲဝဲ နသ့ၣ်ညါတဲဝဲ မ့ၢ်ပဟဲဖီပာ်န့ၢ်ဝဲတဂၤဂၤဟီဧါတဲဝဲ, ပအိၣ်ဖဲဒိးခိၣ်ဒိးဃၢၤဖဲဘူးဒွဲၣ်, လဲၤကးဝဲဒၣ်ဒီးနီၤ ပှၤတတဲအီၤနီတဂၤယဲၢ်ဘၣ်. အတဲဝဲ, ဘၣ်ထံၣ်ဝဲလဲၤနီတဂၤလဲၣ်တဲဝဲ. န့ၣ်တယာ်ဝဲဘၣ်လံနီၤ. လၢနတဲမုၢ်ဆ့ၣ်ထီၣ်တဘျီညါနီၤ နတဲဒီမါဝၤခံဂၤန့ၣ် ပလဲၤမၤတၢ်ဒီးနီၤ, လဲၤဝဲ ကနၣ်ဝဲလၢမုၢ်လီၤဘၣ်ထီၣ်ကယီကယီလံန့ၣ်နီၤ သ့ၣ်ညါဝဲလၢ အဖိခွါဒ့ၣ်တဘ့ၣ်န့ၣ်နီၤ ကဂဲၤဆၢထၢၣ်ဖီမ့ၤဒီးန့ၣ်နီၤ, ဟးက့ၤကကၠီကကၠီဝဲန့ၣ်, ပှၤ တထံၣ်ညါန့ၣ်ဒီး ဒ်သိးအဖိခွါန့ၣ် ဖီတၢ်အီၣ်တၢ်အီန့ၣ် ဘူးကမံလံယဲနီၤ. ထံၣ်ညါန့ၣ်ဒီး ပှၤအမိၢ်ပၢ်ဒီးဟဲက့ၤတုၤနီၤ ဟဲက့ၤတုၤဘျီညါန့ၣ်ဒီး ကက့ၤဝဲလီၤလၢဒ့ၣ်ကိးပူၤဒီး က့ၤဝဲလီၤဝဲတသ့လၢၤနီၤ. က့ၤဝဲသ့လၢၤဘၣ်, က့ၤဝဲသ့လၢၤဘၣ်ဝဲဒီး ပှၤထံၣ်ညါန့ၣ်ဒုးမၤသ့မၤဘၣ်လၢၤဘၣ်နီၤ. ထံၣ်ဝဲလၢအဖိခွါန့ၣ်ဒီး တဲဝဲဖိခွါဧၢနီၤ နမ့ၢ်ကဲပှၤကူပှၤကညီဒီး အိၣ်ဝဲလၢပှၤကူပှၤကညီန့ၣ် နဲဒၣ်နမၤထီၣ်အသးကါအံၤဒီး တဲဝဲ မိၢ်ပၢ်နီၤ ဆိကမိၣ်တၢ်တဘၣ်လၢၤဘၣ်နီၤ မိၢ်ပၢ်ကွၢ်လီၤန့ၣ်ဒီး မိၢ်ပၢ်န့ၣ်တဲ အမဲာ်ထံလီၤနီၤ မၤသ့မၤဘၣ်လၢၤဘၣ်ထံၣ်ညါန့ၣ်. တထံၣ်ညါန့ၣ်နီၤ အဝဲတက့ၤအိၣ်လၢဒ့ၣ်ကိးပူၤလၢၤဘၣ်နီၤ အဝဲကဲက့ၤဝဲဒၣ်ပှၤကညီန့ၣ်. ပှၤဒီးမ့မ့ၢ်လၢအမိၢ်ပၢ်ဒီးနီၤ သူၣ်ခုသးခုနီၤ ထံၣ်ညါန့ၣ် မၤစၢၤမိၢ်ပၢ်ဒၣ် အဲၣ်အမိၢ်ပၢ်ဂ့ၤမးနီၤ တၢ်လၢနတဲဒ့ၣ်လၢအသူပူၤတဘ့ၣ်နီၤ မၤစၢၤဝဲအမိၢ်ပၢ်ဒၣ်န့ၣ်ကိးမုၢ်နံၤနီၤ တထံၣ် ဘၣ်နံၤခံနံၤန့ၣ် ဘၣ်ဒီးလၢနတဲတၢ်ဖံးတၢ်မၤန့ၣ်ဒုးနီၤ လီၤဖျိးထီၣ်ဝဲလံ တထံၣ်ညါန့ၣ်နီၤ ဘၣ်ဃးတၢ်ဖံးတၢ်မၤန့ၣ်တအိၣ်အါလၢၤဘၣ်. ပှၤတဲဝဲမိၢ်ပၢ်ဧၢ အအံၤဒုးအိၣ်ဒီးတၢ်ဖံးတၢ်မၤတအိၣ်အါလၢၤဘၣ်ဒီး အအံၤဒုးတဲဝဲသးကဟးကသုၣ် သးကဟးကသီညီတကၠိဖိဒီး ဒီး အမိၢ်ပၢ်တဲအီၤဒီး နမ့ၢ်လဲၤတလဲၤယၤ တဲဝဲ ဘၣ်နီတမံၤဝဲလဲၤနၤ တဲဝဲဖိခွါ. ပှၤတထံၣ်ညါန့ၣ် အဝဲဟးထီၣ်ဒီး အဝဲလဲၤဝဲတဂၤနီၤ တၢ်လၢနတဲဒ့ၣ်အသူပူၤ ဒ့ၣ်လၢအသူပူၤတဘ့ၣ်နီၤ ဝဲလဲၤလဲၤတၢ်န့ၣ် ယံာ်ထီၣ်ညီဒီး တဝီတစဲးဖိယဲနီၤ တၢ်လၢနတဲတဝီဃၢၤတလိၣ်န့ၣ်အိၣ်ဒီး လံာ်ဖးဒိၣ်တဖျၢၣ်ယဲနီၤ လံာ်ဖးဒိၣ်တဖျၢၣ်န့ၣ်နီၤ ပှၤလဲၤတဘူၣ် လၢပှၤက့ၤတဘူၣ်လၢၤဘၣ်နီၤ အိၣ်ဒီးနတဲဒီးတကးမုၣ်ကနီၤ လၢအခီၣ်လ့ဖဲန့ၣ် အိၣ်ဒီးတဂၤယဲနီၤ ပှၤမ့ၢ်လဲၤဒ်နီၤ အဝဲအီၣ်တူၢ်အီၣ်ကလီၤလၢကၠီလီၤနီၤ တပာ်တ့ၢ်ဝဲနီတဂၤဘၣ် တပာ်မူဝဲနီတဂၤဘၣ်နီၤ. ပှၤတဲသိးလၢ ဒ့ၣ်လၢအသူပူၤတဘ့ၣ်န့ၣ် ပလဲၤဝဲဖဲန့ၣ်နီၤ လဲၤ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 ဝဲဒီး ပှၤနတဲဒ်သိးဒီးတကးဒီးကွၢ်လီၤဝဲ, ကဲဝဲတၢ်တနံၤညါဒီးသးဆါအီၣ်ဒီးဟဲလံမၢနၤတဲဝဲ, တဲဝဲဘၣ်ပိာ် သးတအီၣ်ဘၣ်တၢ်ဘၣ်ဒီးအိၣ်ခံသီသၢသီလံဒီးတဲဝဲ, ပှၤဒ်သိးလၢနတဲဒီးတကးကွၢ်လီၤဝဲ ပှၤပှၤပှၤခွါတၢ်ဒီးတဲဝဲ, အီၣ်ဒီးတဲဝဲ အီၣ်သးဘၣ်တိၤလဲၣ်နၤနၤ ဒိၣ်တၢ်ဒုးဂ့ၤသံဝါဂီၤဒီးတဲဝဲ ပှၤနတဲဒ်သိးဒီးတကးဖဲန့ၣ်ဆၢကတီၢ်န့ၣ်နီၤ အဝဲလိၣ်ကဲထီၣ်ဝဲ ဒ်သးလၢနတဲပှၤမုၣ်ကနီၤဖိလၢဒိၣ်တၢ်ဂ့ၤဂ့ၤသံဝါဂီၤတဂၤယဲနီၤ, အဝဲဟဲဝဲလၢ နတဲဒ့ၣ်တဘ့ၣ်န့ၣ်အိၣ်န့ၣ်နီၤ အဝဲဟဲတဘျီညါန့ၣ်နီၤ ကွၢ်ဝဲဒၣ် ပှၤတဲဝဲပှၤပိာ်ခွါတၢ်ဒီးတဲဝဲသးကကူန့ၢ်အီၤထံနၤနီၤ, တထံၣ်ညါန့ၣ်ဒီး အဝဲဟဲဝဲန့ၣ် အဝဲဆဲးလီၤဃံညီသးန့ၣ်နီၤ, အဝဲကိးပသူထီၣ်ဝဲန့ၣ် ပှၤတဲဝဲမၤစၢၤယဲနီၤ မၤစၢၤယဲနီၤ, ပှၤကညီလၢအဟဲဟးဖဲတၢ်ခိၣ်တၢ်ဃၢၤန့ၣ် မ့ၢ်အိၣ် အအိၣ်တဂၤယါနီၤ မ့ၢ်အိၣ်ဒီးမၢမၤစၢၤသးယဲ အအံၤဒုးတဲဝဲ သးဟးတသ့လၢၤဘၣ်နီၤ ဖဲန့ၣ်ဆၢကတီၢ်နီၤ ဒ်သိးလၢဒ့ၣ်အသူပူၤတဘ့ၣ်န့ၣ် အဝဲနၢ်ဟူဝဲဒၣ်ယဲနီၤ အဝဲလဲၤဃီၤဝဲန့ၣ် ဝဲလဲၤဃီၤတဘျီညါန့ၣ် တဲဝဲခွါမုၣ်နီၤ ဘၣ်ဒီးယမနုၤလဲၣ် တမ့ၢ်ဘၣ်တဲဝဲ, သးအိၣ်လၢနတဲတဝီပူၤန့ၣ်, သးဟဲဃုအီၣ်တၢ်ဒိးတၢ်လၣ်တဲဝဲ သးလီၤဃံၤဒ်နီၤ သးဟးတသ့လၢၤ, ပှၤနတဲဒီးတကးဒ်န့ၣ်, ဒ်သိးနတဲဒီးတကးမုၣ်ဒ်န့ၣ်နီၤ ကူၣ်ဒီးတၢ်ကူၣ်ဒုးဂ့ၤယဲနီၤ တဲဝဲအံၤဒုး တဲဝဲသးကမၤစၢၤနၤနီၤ, ဝဲက့ၤကးကးကၢဝဲ ပှၤတဲဝဲနဘၣ်လိၣ်ကးကးကၢဘၣ်, အံၤဒုးတဲဝဲယဟးတသ့လၢၤဘၣ်တဲဝဲ, မ့တမံၤမ့တမံၤတဲဝဲနကၠီၤထီၣ်သးန့ၣ်နီၤ, ဖဲန့ၣ်ဆၢကတီၢ်န့ၣ် ဒ့ၣ်တဘ့ၣ်န့ၣ် နတသ့ၣ်ညါဝဲနီၤ, အဝဲက့ၤကၠီၤဝဲနီၤ, က့ၤကၠီၤဝဲတဲဝဲ ဒီးတဲဝဲနဒၢးအိၣ်ဖဲလဲၣ် တဲဝဲသးဒၢးအိၣ်ဖဲ လ့ဖျၢၣ်ပူၤလီၤနီၤ, က့ၤကၠီၤဝဲတထံၣ်ညါန့ၣ်ဒီး ပက့ၤဖၢလီၤဝဲဒၣ်ဖဲန့ၣ်နီၤ, က့ၤဖၢလီၤဝဲဒၣ်ဖဲန့ၣ်တဘျီညါန့ၣ်ဒီး ချီထီၣ်န့ၢ်ဝဲနတဲကသံၣ်ကပၤနီၤ, ထံၣ်ညါန့ၣ်ဒီး တိၢ်န့ၢ်ဝဲကသံၣ်ကပၤလၢမုၢ်မုၢ်နီၢ်နီၢ်ဒီး ကံန့ၢ်ဝဲန့ၣ်နီၤ, ထံၣ်ညါဒီးနီၤ ကံန့ၢ်ဝဲဒီးတၢ်မံကမၣ်လိာ်သးနီၤ, မ့မ့ၢ်လၢနတဲ ဒ့ၣ်လၢသူပူၤတဘ့ၣ်နီၤ ဟးကွၢ်တၢ်ဖဲနတဲလ့တဖျၢၣ်န့ၣ်အခိၣ်အဃၢၤန့ၣ်နီၤ, ဟးကွၢ်ဝဲဒၣ်နီၤ ပှၤထံၣ် ဒ်သိးလၢတၢ်နၢအုၣ်ဘၣ်အိၣ်တလိၣ်နီၤ, တဲဝဲတၢ်နၢအုၣ်တခါဒီး နၢအုၣ်လီၤတိၢ်လီၤဆီယဲနီၤ, ဝဲဟးစၢ်ကွၢ်ဟးစၢ်ကွၢ်ဝဲဒၣ်န့ၣ်ဒီး လဲၤကွၢ်ဝဲလၢနတဲလ့ချၢန့ၣ် ထံၣ်ဒီးဝဲလၢနတဲတၢ်ဃံတၢ်ကွဲး ပှၤခိၣ်သၣ်ဃံဧါ, တၢ်ဖိတၢ်လံၤခိၣ်သၣ်ဃံဧါ ပှၤကညီခိၣ်သၣ်ဃံဧါဒုးနီၤ, လီၤညီဒီဒူၣ်ယဲနီၤ ထံၣ်ညါန့ၣ်ဒုး ပှၤတၢ်တဲဒီးဝဲလၢ နတဲအမိၢ်အပၢ်န့ၣ်နီၤ, နတဲဒ့ၣ်တဘ့ၣ်န့ၣ် အမိၢ်ပၢ်န့ၣ် အိၣ်လၢသဝီပူၤန့ၣ်ဒုး မၤသ့မၤဘၣ်လၢၤဘၣ်နီၤ, ပှၤတဲဝဲသး, ပှၤတဲဝဲပိာ်မုၣ်ပှၢ်ဧၢနီၤ ဖိခွါတၢ်ဒုးလီၤမၢ်ညီထီၣ်ဘးညီလၢဒီဒီနွံလံ, တထံၣ်ဟးက့ၤဒံးဘၣ် မ့ၢ်အတၢ်လဲၤအိၣ်က့ၤအိၣ်ယံာ်ဖဲလဲၣ်နီၤ တဲဝဲ, တဲဝဲတယာ်တဘၣ်ယံာ်ဘၣ်နီၤ တဲဝဲ အဘၣ်ဒီးတၢ်တနံၤညါန့ၣ်နီၤ, ကဲဝဲပကဘၣ်လဲၤဃုက့ၤအီၤနီၤ ဝဲလဲၤဃုကွၢ်က့ၤဝဲလၢဒူပူၤသဝီပူၤန့ၣ်, ဝဲလဲၤကွၢ်က့ၤဝဲလၢနတဲဒူပူၤသဝီပူၤန့ၣ်နီၤ လဲၤကးဝဲဒူပူၤသဝီဖိန့ၣ်, ပှၤဒ်သိးနတဲဒူပူၤသဝီဖိန့ၣ် တၢ်တဲအီၤ, တဲဝဲ ပထံၣ်ဘၣ်နီၤ နဖိခွါတၢ်န့ၣ် မ့ၢ်တၢ်လဲၤအိၣ်က့ၤဖဲလဲၣ်မးန့ၣ် ပမၤတသ့ၣ်ညါဘၣ်နီၤ ပှၤဖဲန့ၣ်ဆၢကတီၢ်န့ၣ်နီၤ, ဝဲလဲၤဃုကးဝဲဒၣ်ဒ်သိးလၢနတဲသရၣ်ဒွးတၢ်ဖဲန့ၣ်အိၣ်ဒီးယဲအီၤ ဒ်သိးလၢနတဲသရၣ်န့ၣ် တၢ်ဒွးန့ၢ်အီၤန့ၣ်နီၤ တၢ်ဒွးန့ၢ်အီၤတဘျီညါန့ၣ်, တဲဝဲနဖိခွါဒုးအိၣ်နီၤ တဲဝဲနဖိခွါဒုးတသံဒံးဘၣ်နီၤ, တၢ်လၢနတဲနဖိခွါတၢ်န့ၣ် နခါကန့ၣ်ဒုးနီၤ ဒီးတကးမုၣ်န့ၣ် အိၣ်ဖဲလ့ဖျၢၣ်ပူၤန့ၣ်နီၤ တၢ်ဖီၣ်န့ၢ်အီၤလံနီၤ အိၣ်ဝဲဖဲန့ၣ်လီၤ. တၢ်လၢလ့တဖျၢၣ်န့ၣ်ဒုး တဲဝဲပှၤကညီလဲၤတဘူၣ်နီတဂၤဘၣ်, အအံၤဒုးပှၤမ့ၢ်လဲၤနီၤ ဝဲအီၣ်တူၢ်အီၣ်ကလီက့ၤ, တဲဝဲညီခဲလၢာ်လီၤနီၤ, နဖိခွါဒုးဘၣ်သးခါန့ၣ်အံၤဒုးနီၤ အဝဲတအီၣ်ဝဲဒၣ်ဒံးဘၣ် အဝဲပာ်မူဝဲဒၣ်ဒံးလီၤ, အအံၤဒုးနမ့ၢ်လဲၤကူၣ်န့ၢ်ဆိန့ၢ်အီၤဒုးနီၤ အသးသမူဒုးကပူၤဖျဲး, နမ့ၢ်တလဲၤကူၣ်ဆိန့ၢ်အီၤဘၣ်ဒုးနီၤ အသးသမူဒုး ဘၣ်သ့ၣ်သ့ၣ်ဒုး နတဲဒ်သိးဒီးတကးဒုး တၢ်ကအီၣ်လီၤ. အအံၤတဲဝဲဘၣ်မၤယၤလဲၣ်နီၤ, နကဘၣ်မၢဒ်သိးလၢနတဲမိၤဆိန့ၣ် တၢ်လဲၤကူၣ်န့ၢ်နၤတဲဝဲ, မ့မ့ၢ်ဒ်သိးပှၤမုၢ်ဆ့ၣ်မုၢ်ဂီၤပှၤကလီကလးဒီး လဲၤကူၣ်န့ၢ်နၤတန့ၢ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ် နတဲဒ်သိးသရၣ်တဲပျးအီၤန့ၣ်ဝံၤတဘျီညါန့ၣ် အဝဲက့ၤဝဲန့ၣ် က့ၤအိၣ်ဝဲလၢဒၢးနီၤ, ဝဲအီၣ်မ့ၤအီထံဝံၤတဘျီညါန့ၣ် အဝဲဆိကမိၣ်ထီၣ်ဝဲဃဲနီၤ တၢ်လၢအဝၤတၢ်န့ၣ်နီၤ. ဝဲနီၣ်ဘၣ်ဝဲလၢညါန့ၣ် တကိးမိၤဆိအိၣ်ဒီးတဂၤယဲနီၤ ဖဲတဝီပူၤန့ၣ်, ဘၣ်ပိာ်ဒီးန့ၣ်ဝဲသးကမၢလဲၤက့ၤတဲဝဲပှၤတဂၤ တဲဖဲန့ၣ်ဆၢကတီၢ်န့ၣ် အဝဲလဲၤလီၤဝဲလၢနတဲလၢသဝီပူၤန့ၣ်, အဝဲလဲၤလီၤဝဲလၢနတဲလၢသဝီပူၤတဘျီညါန့ၣ် အဝဲလဲၤဝဲလၢနတဲတကိးမိၤဆိတၢ်န့ၣ်အိၣ်န့ၣ်, ပှၤလဲၤကိးဝဲ, ဝဲခွါ, ဝဲခွါမိၤဆိ, ဝဲ ဒီးဘၣ်လီၤတဲဝဲခွါ, ပှၤဒီးတဲဝဲလၢခံလၢညါတထံၣ်န့ၣ် ဟဲဟးနီတဘျီဒီး နဟဲတၢ်တဘျီညါဒီး မ့ၢ်တၢ်လိၣ်အိၣ်မံၤမံၤဟီတဲဝဲ, အါ တဲဝဲတၢ်လိၣ်ဒီးအိၣ်နီၤတဲဝဲ အအံၤဒုး သးကမၢဝဲဒၣ် နတၢ်တမံၤနီၤတဲဝဲ အအံၤဒုးတဲဝဲသးဖိခွါတၢ်ဒုး လီၤမၢ်န့ၢ်ဒီဒီနွံလံ, သးလဲၤဒွးလၢ နတဲဒ်သိးလၢသရၣ်န့ၣ် အအံၤဒီးတဲဝဲတၢ်တဲသးလၢနတဲဒီးတကးန့ၣ် တၢ်ဖီၣ်န့ၢ်အီၤ ဒီးတဲဝဲဒီးတကးဖဲလဲၣ်, တဲဝဲဒီးတကးဖဲအိၣ်ဖဲလ့ဖျၢၣ်န့ၣ်အပူၤန့ၣ် တဲဝဲ အိၣ်ဘူးဒီးသဝီဃၢၤအံၤ, ဒီးတၢ်လဲၤလၢန့ၣ်အီၤတဲဝဲ, ပှၤတဲဝဲလၢကလဲၤဟးလိာ်ကွဲတၢ်လဲၤတုၤခါတဟးက့ၤဒံးဘၣ်, အအံၤဒုးတဲဝဲနမၤစၢၤယၤမ့ၢ်သ့ဒီး ပှၤနမၤစၢၤဝဲယၤထံၣ်နၤခွါ, အါ ဘၣ်နီတမံၤဘၣ်ခွါ, အအံၤတဲဝဲမ့ၢ်မံၤမ့ၢ်တမံၤအီၤဒုးနီၤ ယကလဲၤပၠးဒံးတဲဝဲခဲမုၢ်ဆ့ၣ် ပှၤဒီးဖဲန့ၣ်ဆၢကတီၢ်ဝဲန့ၣ် လၢနတဲမုၢ်ဆ့ၣ်ထီၣ်တနံၤနီၤ, မိၤဆိတၢ်န့ၣ် တကိးမိၤဆိတၢ်န့ၣ်နီၤ ထုးထီၣ်ဝဲဒီးချံဒီးပျၢ်တကးနးအံၤလီၤ. ဆွံနုာ်ဝဲဒီးချံဘိန့ၣ် ကကးနးနး ဖဲယၤန့ၣ်ပလဲၤဝဲန့ၣ်နီၤ. နတဲဒ်သိးလၢ နတဲဒ့ၣ်အသူပူၤဘ့ၣ်န့ၣ်ယၤ, ထဲန့ၣ် ဝဲဟးစးကွၢ်ဖဲန့ၣ် မ့မ့ၢ်နတဲဒ်သိးဒီးတကးန့ၣ်နီၤ ပှၤတထံၣ်ညါန့ၣ်ဒုးနီၤ တကဲပှၤမုၣ်ကနီၤလၢၤဘၣ်နီၤ မဲာ်သးပၠီတလဲထံကီၢ်လီၤ. ကဲထီၣ်က့ၤဝဲလၢနတဲဒီးတကးန့ၣ် ပှၤဒ်သိးဒ့ၣ်တဘ့ၣ်န့ၣ် ပပျံၤတၢ်န့ၣ် တဖိစံၣ်ဝဲန့ၣ်နီၤ စံၣ်တစံၣ် စံၣ်တစံၣ် စံၣ်တစံၣ်နီၤ က့ၤဝဲ စံၣ်တစံၣ်တက့ၤဘူးကတုၤလၢမိၤဆိနီၤ မိၤဆိနီၤ ထုးဒီးညီအပျၢ်ယဲနီၤ တထံၣ်ညါန့ၣ် ဖ့ၣ်ထီၣ်ဝဲန့ၣ်အပျၢ်လၢဘၣ်ဘၣ်န့ၣ်နီၤ ပခးဝဲန့ၣ် ဒ်သိးန့ၣ် ဒီးတကးတဒုန့ၣ် ခးဝဲသ့ၣ်န့ၣ် တဘၣ်နီတမံၤဒီး ပှၤတထံၣ်ညါန့ၣ်နီၤ ဝဲတဖိပျ့ၤဝဲန့ၣ် ဒ့ၣ်လၢသူပူၤဘ့ၣ်န့ၣ် ချုးညီသွါအံၤနီၤ ချုးတဘျီညါန့ၣ်နီၤ ဝဲကမၢထီၣ်ဝဲလၢကီၢ်ပူၤန့ၣ်နီၤ ဝဲအီၣ်ထီၣ်ဝဲလၢကီၢ်ပူၤန့ၣ်နီၤ တထံၣ်ညါန့ၣ်လၢနတဲ ဒ့ၣ်လၢအသူပူၤတဘ့ၣ်န့ၣ်နီၤ လိၣ်ကဲထီၣ် ဝဲလိၣ်ကဲထီၣ်ဝဲသးလၢဒ့ၣ်တဘ့ၣ်နီၤ ဝဲဒ်သိးလၢနတဲမိၤဆိပျံၤတၢ်ဒီးတဖိကဲးစံၣ်ဝဲန့ၣ် ကဲးစံၣ်ကဲးစံၣ်ကဲးစံၣ်တုၤဝဲလၢနတဲဒ့ၣ်အမိၢ်အပၢ်အိၣ်န့ၣ် ပှၤ အအံၤတဲဝဲခွါဧၢနီၤ နဖိခွါဒ့ၣ်တဘ့ၣ်န့ၣ် တဲဝဲဒီးတကးဒီးအီၣ်ဒီး န့ၢ်လံ အအံၤတဲဝဲသးခးညီဒီးပျၢ်န့ၣ် တဘၣ်တၢ်နီတမံၤဘၣ်နီၤ ဝဲဒီးဖဲန့ၣ်ဆၢကတီၢ်န့ၣ်ဒီး ပှၤဒ်သိးလၢဒ့ၣ်တဘ့ၣ်န့ၣ်အီၤန့ၣ် ဒ်သိးဝဲအိၣ်လၢဒီးတကးဟုဖၢပူၤန့ၣ်နီၤ ဒီးတကးန့ၣ်နီၤ တူၢ်ဘၣ်ဝဲတမုာ်ဘၣ်နီၤ, တူၢ်ဘၣ်ဝဲဒ်သိးလၢနတဲ အဟုးဖၢဆါနီၤ, ဒ်သိးတူၢ်ဘၣ်ဝဲတအဲၣ်မုာ်အိၣ်ဝဲဒၣ်ဖဲန့ၣ် တကၠိဖိ, ဒ်နတဲ အဟုးဖၢန့ၣ် ပပီဖးဝဲဒၣ်ဖဲန့ၣ် အဒိးန့ၣ် ပဝဲနတဲဒီတကးဒုန့ၣ်နီၤ, ပသံဝဲဖဲန့ၣ် နတဲယွဲၢ်တီကျီၢ်န့ၣ်နီၤ, မ့မ့ၢ်လၢနတဲဒ့ၣ်တဘ့ၣ်န့ၣ်နီၤ က့ၤက့ၤထီၣ်က့ၤဝဲလၢန့ၣ် နတဲပှၤကညီဒ်သိးလီၢ်လီၢ်န့ၣ်နီၤ ထံၣ်ညါဒုး တဲဝဲသးကဘၣ်က့ၤလီၤ တဲဝဲသးမ့ၢ်တက့ၤဘၣ်ဒီး သးမိၢ်သးပၢ်ဒုးနီၤ ကသူၣ်ကိၢ်သးဂီၤတၢ်လၢသးဒၣ် ပှၤဖဲန့ၣ်ဆၢကတီၢ်ဒီး အဝဲက့ၤဝဲန့ၣ် က့ၤဝဲလၢအမိၢ်ပၢ်အိၣ်န့ၣ်နီၤ ပှၤတဲဝဲဖိခွါဧၢဒီး နလဲၤတုၤနက့ၤတုၤဖဲလဲၣ်နၤ တဲဝဲ, တဲဝဲသးလဲၤဟးလၢလ့ဖျၢၣ်န့ၣ်အပူၤန့ၣ် တဲဝဲ ပှၤဒီးတဲဝဲ ဒီးနဖါတံၢ်မူဆိအဟဲက့ၤတဲဝဲဒၣ်ဒီး တဲမ့ၢ်ဝဲလၢဒီတကးန့ၣ် အီၣ်နၤလၢလံ, တဲဝဲသးအိၣ်လၢ ဒ်သိးလၢဟုးဖၢပူၤန့ၣ် တဲဝဲဒ်သိးတူၢ်ဝဲ အတူၢ်သး အဝဲ အတၢ်တူၢ်သးတန့ၢ်ဘၣ်န့ၣ်နီၤ, အိၣ်ဝဲတကၠိခံကၠိဒီး တဲဝဲ ဟးဟုးဖၢန့ၣ် ပပီဖးထီၣ်ဝဲဖဲန့ၣ်ဒီး တပသံဝဲဖဲန့ၣ်နီၤ, ဒီးတဲဝဲတၢ်သံလံအီၤဒီး ဒီတကးဒီး အသံလံတဲဝဲမး ဖဲန့ၣ်ဆၢကတီၢ်နီၤ ဒူဖိတဝီဖိဒီး လဲၤဃုအီၣ်တၢ်န့ၣ်နီၤ ဘၣ်ဃးဖဲလ့တဖျၢၣ်န့ၣ်နီၤ တဘၣ်လိၣ်ပျံၤတၢ် တဘၣ်လိၣ်ဖုးတၢ်နီတမံၤလၢၤဘၣ်နီၤ လဲၤဃုခးအီၣ်တၢ် လၢတၢ်ဖိတၢ်လံၤအဒုနီၤ က့ၤအိၣ်ဖှိၣ်ဝဲဒၣ်ဖဲန့ၣ်ဒီဒူၣ်နီၤ တဘၣ်လိၣ်လၢကပျံၤတၢ်တအိၣ်လၢၤဘၣ်နီၤ တၢ်လၢဒီတကးဒုဒီးပသံလံဒီးနီၤ တထံၣ်ညါန့ၣ်ဒီး မ့မ့ၢ်လၢနတဲဒ့ၣ်တဘ့ၣ်နီၤ နက့ၤမၤအီၣ်ဂ့ၤဝဲန့ၣ် အမိၢ်ပၢ်တၢ်ဒ်သိးလီၢ်လီၢ်န့ၣ် မၤအီၣ်ယၤန့ၣ်ကိးမုၢ်နံၤနီၤ ပှၤ မၤတၢ်ဖဲန့ၣ် တထံၣ်ညါန့ၣ်ဒီး တၢ်မၤဒုးလီၤဖျိးထီၣ်ဒီးလံနီၤ တၢ်တဲဒီးဝဲနီၤ ကစီၤပၤန့ၣ်အိၣ်ဒီးတဝ့ၢ်နီၤ တၢ်လၢကစီၤပၤတဝ့ၢ်န့ၣ်နီၤ တအိၣ်လၢနတဲ ဒ်သိးလၢနတဲခိၣ်သူခိၣ်ဘၣ်နီၤ အိၣ်ဝဲလၢနတဲပီၣ်လဲၣ်ကိးခိၣ်အခၢၣ်သးန့ၣ်နီၤ ပှၤအိၣ် တၢ်တဲဒီးဝဲကစီၤပၤတၢ်န့ၣ် အိၣ်ဒီးအဖိမုၣ်တဂၤယဲနီၤ ဖိမုၣ်တဂၤန့ၣ်ဒုး ကဒုးခါဝဲဒၣ်ဝၤန့ၣ်နီၤ ပှၤညီယိယိဒ်သိး ပှၤညီကလီကလၤနီၤ တဒုးခါဝဲဒၣ်ဘၣ် ကဒုးခါဝဲဒၣ်ဒ်သိးလၢပှၤညီလၢတၢ်ကူၣ်ဘၣ်ကူၣ်သ့ကဘၣ်အိၣ် တၢ်ကူၣ်ဘၣ်ကူၣ်သ့ကဘၣ်လၢပှဲၤယဲလီၤနီၤ မ့ၢ်တအိၣ်ဘၣ်ဒီးနီၤ တမၤဝဲဒၣ်လၢအမၤဘၣ်နီၤ တၢ်လၢကစီၤပၤ အအံၤတဲဝဲအဖိမုၣ်န့ၣ်နီၤ ကဒုးအီၣ်ဝဲအဝၤန့ၣ်နီၤ ထုးထီၣ်ဝဲလံာ် ထုးထီၣ်ဝဲလဲၣ်နီၤ ဆှၢဝဲလံာ် နတဲဆှၢဝဲလဲၣ်န့ၣ်နီၤ ဆှၢဝဲနတဲတဝီတဖျၢၣ်တဖျၢၣ် ဒ်သိးကစီၤပၤ အဝ့ၢ်လၢဃၣ်ဃုာ်သ့နီၤ အဝဲဆှၢဝဲခဲလၢာ်လီၤနီၤ တထံၣ်ညါန့ၣ်နီၤ ကစီၤပၤတၢ်ကလုၢ်ဒုးတဲဝဲ ပှၤကညီလၢနီၤ ကူထံပီထံမ့ၢ်သ့ မ့ၢ်ဝၤနတဲပီၣ်လဲၣ်တဘ့ၣ်န့ၣ်နီၤ ဘၣ်ဃးလၢသးဖိမုၣ်ဒုးနီၤ သးကဟ့ၣ်လီၤနီၤ မ့ၢ်တသ့ဘၣ်ဒုးတဲဝဲအသးသမူဒီးကစၢ်လီၤ မ့ၢ်သံတဝံၤလီၤ တထံၣ်ညါန့ၣ်န့ၣ် ပှၤကညီဖးညါန့ၣ်နီၤ ကွၢ်က့ၤဝဲအဖိမုၣ်န့ၣ် အိၣ်ညါဒီဒူၣ်ဒီထၢယဲနီၤ ပှၤတထံၣ်ညါလၢနတဲဖိ ဒ်သိးလၢနတဲဒ့ၣ်တဘ့ၣ်န့ၣ်နီၤ နၢ်ဟူဒီးဝဲဒၣ်ယဲနီၤ တၢ်တဲဝဲ ပှၤမ့ၢ် ဒ်သိးကစီၤပၤတၢ်ပြၢဒီး မ့ၢ်အိၣ်ဒီးယကဘၣ်လဲၤယဲနီၤ အိၣ်ဖဲန့ၣ်ခံသီသၢသီဒီးနီၤ ဒ်သိးလၢနတဲကစီၤပၤပြၢန့ၣ်ဒီး အမုၢ်နံၤမုၢ်သီဒီး တုၤလံနီၤ ထံၣ်ညါန့ၣ် တဲဝဲမိၢ်ပၢ်ဧၢ, အအံၤဒုးတဲဝဲကစီၤပၤပြၢဒီး ယကဘၣ်လဲၤယဲနီၤ ဖဲန့ၣ်ဆၢကတီၢ်ဒီး ပှၤလဲၤဒီဒူၣ်နီၤ သထ့ဖိခွါ စီၤပၤဖိခွါ ပှၤသဝီဖိဒီး နမၤသ့မၤဘၣ်လၢၤဘၣ်နီၤ ပှၤကညီလၢကွၢ်ဂ့ၤဝဲဒၣ်အဖိမုၣ်သ့ၣ်တဖၣ်န့ၣ် လဲၤဝဲဒီး ဒီဒူၣ်ဒီထၢလီၤနီၤ တထံၣ်ညါန့ၣ် လဲၤတုၤတဘျီညါန့ၣ် ဆဲးလီၤဝဲမံၤဝံၤလၢာ်တဘျီညါန့ၣ် အအံၤတဲဝဲ သုကဘၣ်ပီဝဲန့ၣ် ပီၣ်လဲၣ်တဘ့ၣ်မ့ၢ်ဝၤမးဒီး သုကန့ၢ်ဘၣ်ဒီးယဖိမုၣ်လီၤနီၤ အအံၤဒုးသုကဘၣ်မၤလီၤဒီးသုမုာ်သုသးမုာ်နီၤလီၤ သုမ့ၢ်သံန့ၣ်နီၤ တမ့ၢ်တၢ်ကမၣ်ဘၣ် ဖဲန့ၣ်ဆၢကတီၢ်န့ၣ်ဒုးဂ့ၤလံတဲဝဲ ပှၤတဲလိာ်သးဝံၤတဘျီညါန့ၣ်နီၤ တထံၣ်ညါန့ၣ်ဒုး ရဲၣ်လီၤဝဲအသးန့ၣ် ရဲၣ်လီၤဝဲအသးတဘျီညါဒီး စးထီၣ်ပီဝဲန့ၣ်နီၤ ပီတပီ ပီတပီနီၤ ပှၤတဲဘၣ်ဂၤန့ၣ် ပီဝဲန့ၣ်တကုာ်ဒီး မၤတပ့ၢ်လၢၤဒီး ပှၤသံဖျိးဝဲလၢထံကျါန့ၣ် ကဲထီၣ်က့ၤဝဲညါဆါန့ၣ် ပီတပီ ပီတပီ ပီပီန့ၣ် အိၣ်တကၠိဖိဒီး ကွၢ်ဝဲလီၤ ခံဒီးပှၤသံသံကလၢာ်လီၤဒီး အိၣ်တ့ၢ်က့ၤဝဲန့ၣ် ကစီၤပၤဖိခွါဒီးနတဲဒ့ၣ်တဘ့ၣ်န့ၣ်နီၤ တၢ်လၢဒ့ၣ်န့ၣ်နီၤ အကိးသးထံဒီး ကန့ၢ်ဝဲယဲယဲနီၤ ပှၤတထံၣ်ညါန့ၣ် နတဲဒ်သိးကစီၤပၤဖိခွါန့ၣ် ပီန့ၣ်ဘူးကဝၤလံဒီးနီၤ တထံၣ်ညါန့ၣ်ဒီး မၤတပ့ၢ်လၢၤဒီး နတဲဝဲလီၤဘှံးဒီးပသံဝဲန့ၣ်နီၤ ပှၤထံၣ်ညါန့ၣ် ဒ်လၢဒ့ၣ်တဘ့ၣ်န့ၣ် ဂုၤပီၢ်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  တုၤညီသွါယဲနီၤ တုၤညီသွါတဘျီညါန့ၣ်ဒီး ဒ့ၣ်တဘ့ၣ်န့ၣ် လီၤဘှံးထီၣ်ညီယဲနီၤ ပှၤတထံၣ်ညါန့ၣ်ဒီး ပှၤကစီၤပၤတဲ ပှၤကူပှၤကညီဒီး အဂၤပှဲၤဒီးနီၤ ပှၤကညီလၢကနၢၤ အနၢၤဒုးနီၤ အိၣ်တဂၤလီၤတဲဝဲ. အအံၤ ပှၤတဲဝဲပှၤတဂၤဒီး တမ့ၢ်ပှၤကလီကလးပှၤမုၢ်ဆ့ၣ်မုၢ်ဂီၤဘၣ်နီၤ, ပှၤတဂၤဒီး ကဘၣ်မ့ၢ်လၢပှၤမုၢ်ပှၤနီၢ်လီၤ. အအံၤဒီးသးကဒုးခါညီဒီးတဲ သးဖိမုၣ်လီၤနီၤ. ပှၤဖဲန့ၣ်ဆၢကတီၢ်အံၤန့ၣ် ဒ်သိးလၢနတဲဒ့ၣ်တဘ့ၣ်န့ၣ်အီၤန့ၣ် နတဲသိးကစီၤပၤန့ၣ် လဲၤကၠိန့ၢ်ဝဲလၢ နတဲကဘီန့ၣ်နီၤ, လဲၤကၠိန့ၢ်ဝဲလၢ လဲၤတုၤဘျီညါသ့ၣ်ညါထီၣ်လၢကဘီပှၢ်ဒီး ပဟးက့ၤဝဲလၢကီၢ်ခိၣ်န့ၣ်, တၢ်လၢနတဲကစီၤပၤအိၣ် အဝဲအိၣ်ဒၣ်တလိၣ်န့ၣ်နီၤ နကဟးလၢခိခိၣ်ဒီးနီၤ နဟးတသ့ဘၣ်နီၤ. နဝဲန့ၣ် နမ့ၢ်ဟးတလိၣ်လိၣ်ဒီး နကဘၣ်ဒိးလၢကဘီ, နမ့ၢ်ဟးလၢကျဲကျါဒီး နကဘၣ်ဒိးလၢကဘီလီၤနီၤ. တၢ်လၢကစီၤပၤ နတဲကစီၤပၤအိၣ်ဒၣ်တဝ့ၢ်န့ၣ် ပှၤနတဲဖဲန့ၣ်ဆၢကတီၢ်ဒီးနီၤ, ပှၤနတဲ ဒ်သိးနတဲဒ့ၣ်ဘ့ၣ်န့ၣ်နီၤ အဝဲဟဲက့ၤတုၤလံနီၤ. ဟဲက့ၤတုၤတဘျီညါဝဲန့ၣ် ပှၤတဲဝဲ အအံၤတဲဝဲဖိဒိၣ် နၤဒုးနီၤ နမၤလၢပှဲၤန့ၣ် ဖါတံၢ်အတၢ်ဒုး လၢလၢပှဲၤပှဲၤလီၤ. ဘၣ်ဃးလၢဖါတံၢ်ဖိမုၣ်နီၤ ဖါတံၢ်ဒုးကဒုးအဲၣ်က့ၤ နၤလီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ဝဲဒုးအဲၣ်က့ၤဝဲနတဲ ဒ့ၣ်တဘ့ၣ်န့ၣ် နတဲဒၣ်ဖိမုၣ်န့ၣ်နီၤ ထံၣ်ညါန့ၣ်အိၣ်ဃုာ်ဝဲဒၣ်ဖဲန့ၣ် ထီၣ်ဘးညီလၢအနံၣ်ယဲနီၤ. ဘၣ်ဃးလၢနတဲဒ့ၣ်တဘ့ၣ်န့ၣ် အအံၤတဲဝဲ ပှၤမုၣ်ပှၢ် ယကတဲနၤလိၤလိၤ ယၤဒုး တမ့ၢ်ယအိၣ်တဂၤဘၣ်နီၤ, ယၤန့ၣ် ယမိၢ်ယပၢ်အိၣ်ဒံး, အအံၤဒုးဆိကမိၣ်သးလၢ ယကကဲဟးလၢယမိၢ်ယပၢ်အိၣ်ယဲနီၤ. သးဒုးနီၤ တမ့ၢ်လၢ သးအိၣ်ဖျဲၣ်လီၤခါဒီး တမ့ၢ်သးကဲပှၤကူပှၤကညီဘၣ်, သးဒုးသးကဲသိးလၢဒ့ၣ်တဘ့ၣ်လီၤတဲဝဲ. ဒီးဒ်သိးလၢနတဲအမါနတဲအီၤဒီးနမိၢ်နပၢ်အိၣ်ဒီး တဲဝဲလၢပူၤကွံာ်ဒီး ပပၢ်တ့ဝဲဖျီပှၢ်ဒီး နတကိးဒီးနမိၢ်နပၢ် အါ တဲဝဲက့ၤကိးတုၤဝဲလဲၣ် နဘၣ်က့ၤခီပီၣ်လဲၣ်တဘ့ၣ်တဖၣ်ယံာ်ညါဒီး တဲပျးဝဲဒၣ်နတဲဘၣ်ဃးလၢတၢ်ဂ့ၢ်တၢ်ကျိၤနီၤ, တဲပျးဝဲဒၣ်ဖဲန့ၣ် နတဲတဆီဘၣ်တဆီနီၤ, တဆီဘၣ်တဆီ, တဲဝဲ တဘၣ်လိၣ်ဆိကမိၣ်ဆိကမးတၢ်နီတမံၤဘၣ်. အအံၤဒီးတဲဝဲ မ့ၢ်ချုးမ့ၢ်ဒၣ်ဒီး တဲဝဲက့ၤကိးက့ၤဝဲနမိၢ်နပၢ်န့ၣ်နီၤ, မ့ၢ်ဟဲအိၣ်ဝဲဒၣ်က့ၤလၢယံၤ, တဲဝဲ အိၣ်လၢဒူပူၤတဝီပူၤမ့ၢ်တမုာ်ဘၣ်မး, မ့ၢ်ဟဲအိၣ်ဒၣ်က့ၤလၢနတဲကိးခီအိၣ်ဒီးသးပၢ်လံနီၤ. နတဲဖဲန့ၣ်ဆၢကတီၢ်န့ၣ် အိၣ်ဝဲဒီးမိၢ်ဂၤခံဂၤန့ၣ် အိၣ်ဝဲဖဲန့ၣ်န့ၣ် နတဲတနံၤနံၤသီသီနီၤ, တဲတနံၤသီသီ, ပှၤတဲဝဲပှၤမုၣ်ပှၢ် တဲဝဲမ့ၢ်တမံၤမ့ၢ်တမံၤနီၤ ပကဘၣ်က့ၤညီလၢပမိၢ်ပၢ်အိၣ်နီတထံၣ်ဧါ, တချုးဒံးလၢနက့ၤဘၣ်ဒီးဘၣ်တဲကျိာ်ညီ, နတဲလၢပၢ်တစဲးဖိယၤဒီး အမါတဲအီၤဒီး မ့ၢ်ဘၣ်တဲကျိာ်တဲကျိာ်ယၤနီၤ. ဖဲန့ၣ်ဆၢကတီၢ်န့ၣ် အမါန့ၣ်လဲၤတဲဝဲန့ၣ်အပၢ်န့ၣ်, ပှၤတဲဝဲပၢ် အအံၤဒုးတဲဝဲနမၤဒ့ၣ်တဘ့ၣ်ဒီးနီၤ ကက့ၤဟးလၢအမိၢ်အပၢ်အိၣ်, တဲဝဲတၢ်မ့ၢ်က့ၤဒီးက့ၤယၤ တဲဝဲလိၣ်ဝဲလဲၣ်နီၤ တဲဝဲ, မ့ၢ်က့ၤဒုးတဲဝဲက့ၤကိးဒီးပျဲၢ်ဖိဒီးဘီၣ်ဖိလၢတီတီဒီးဝံၤလီၤတဲဝဲ, တၢ်လၢနတဲကစီၤပၤတၢ်နီၤ ပျဲၢ်ဖိဘီၣ်ဖိဒီးအိၣ်ဒီးနတဲဒီဒူၣ်ဒီဂီၢ်ယဲနီၤ တဲဝဲ မ့မ့ၢ်ကန့ၣ်ဒီးခဲမုၢ်ဆ့ၣ်ဒီးနီၤ ပကဘၣ်က့ၤလီၤပၢ်တဲဝဲ, မၤလၢနတဲမုၢ်ဆ့ၣ်ထီၣ်တနံၤန့ၣ်နီၤ, ဝါ ကဘီဒီးနမၤသ့မၤဘၣ်လၢၤဘၣ်နီၤ, အိၣ်ညါလၢအဘ့ၣ် 10 20 န့ၣ်နီၤ, အရဲၣ်လီၤသးဖဲန့ၣ်န့ၣ်ဒီး အပျဲၢ်ဒီးပှဲၤပှဲၤပူၤယဲလီၤ, ဝါ နတဲဒ်သိးအမါဒီး အတၢ်လဲၤပျးခံယဲနီၤ, ထံၣ်ညါန့ၣ် ဒိးထီၣ်ဝဲကဘီန့ၣ်နီၤ, ဝဲလဲၤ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 တၢ်န့ၣ် အပာ်တုၤဝဲလၢနတဲကိးခိၣ်န့ၣ်နီၤ, က့လီၤဝဲကဘီဖဲန့ၣ်န့ၣ်နီၤ, ထံၣ်ညါန့ၣ်ဒီး ပစံၣ်လီၤဝဲန့ၣ်န့ၣ်ဒီး သူပာ်ယၤနီၤ, ပှၤကညီဒီးပျဲၢ်ဒီးဘီၣ်ထံၣ်ညါန့ၣ်, ဝ့ၢ် ဒ်သိးလၢဒူဖိတဝီဖိဒီး ကနၣ်ဝဲဝ့ၢ်တဲဝဲ မ့ၢ်မတၤဒုးဟဲသီၣ်တဒူၣ်လၢရၤလံနၤတဲဝဲ, ဝါ တဲဝဲ မ့ၢ်ပှၤဟဲဒုးပှၤ ပှၤဟဲမၤသံပှၤဝဲနၤတဲဝဲ, ပှၤတကျးဒီးဟဲသီၣ်ပသ့ၣ်မးတဘၢဘၢနီၤ, ဝါထံၣ်ညါန့ၣ် က့ၤက့ၤက့ၤဖျါထီၣ်တဘျီညါန့ၣ်နီၤ, ထံၣ်ဝဲလၢနတဲ ဒိၣ်မုၢ်ပှၢ်ခံဂၤန့ၣ် အဖိခွါနီၤ ဟးက့ၤဝဲဒီးအပျဲၢ်အဘီၣ်န့ၣ်နီၤ, ဝ့ၢ်ဒီးတဲဝဲပှၤတဂၤဒီး ဘျီညါမၤညီဒီးအဖိဒီးအမါဒီးအပျဲၢ်အဘီၣ်ရၤလံနီၤ, က့ၤက့ၤတုၤဝဲလၢ နတဲအပၢ်အိၣ်န့ၣ် အပၢ်ပကွၢ်လီၤဝဲဒ်နီၤဝဲ အ့ ဒီးခးအီၤ ဒီးတဲဝဲဖိခွါဧၢ ဒီးနလဲၤတုၤက့ၤတုၤဖဲလဲၣ်နီၤ, လဲၤပြၢနလီၤမၢ်ညါအိၣ်ညီလၢတနံၣ်ခံနံၣ်ညါ, တမ့ၢ်ဘၣ်အံၤ တဲဝဲ, အကဲဝဲပၢ် တဲဝဲသးပြၢသးန့ၢ်တၢ်ဒီးတဲဝဲ, အအံၤဒီးကစီၤပၤနီၤ ဒုးသးဒီးအဖိမုၣ်န့ၣ် အအံၤဒီး ဆိကမိၣ်သးလၢပကဟးက့ၤဟးလၢနအိၣ်, ပကမၢနက့ၤအိၣ်က့ၤဒီးပှၤလၢန့ၣ်တဲဝဲ အအံၤတဲဝဲ ပဟးက့ၤတပျဲၢ်တဘီၣ်ညါဒီး မၤသ့မၤဘၣ်လီၤဝဲသူပာ်လီၤ, တခိၣ်ဃိန့ၣ် တဲဝဲဒူဖိတဝီဖိပျံၤညါန့ၣ် ဆိကမိၣ်ဝဲလၢပှၤကဟဲဒုးအီၤ ပှၤကဟဲမၤသံအီၤ, အါ တဲဝဲမ့ၢ်ဝဲလဲၣ်နၤပၢ်တဲဝဲ, ပကဟးက့ၤကိးအိၣ်က့ၤနၤဟီဒီးတဲဝဲ, အအံၤတဲဝဲမ့တမံၤမ့မ့ၢ်လဲၤအိၣ်က့ၤ နဒိၣ်ဒီးနဒဲမုၣ်လၢန့ၣ်ဝံၤလီၤတဲဝဲ, နဟံၣ်နဃီဖဲကျါန့ၣ် နပာ်တ့ၢ်ဝဲတဲဝဲ တဘၣ်တၢ်နီတမံၤဘၣ်. ဒီးဖဲန့ၣ်ဆၢကတီၢ်န့ၣ် နဟးက့ၤကိးက့ၤဝဲဒၣ်အမိၢ်အပၢ်န့ၣ် အမိၢ်အပၢ်ဒီး အတ တၢ်နၢ်လိၤယဲနီၤ, တထံၣ်ညါန့ၣ်နီၤ ပပျၢ်ထီၣ်ဝဲန့ၣ် အဖိခွါခံန့ၣ် ပက့ၤဝဲန့ၣ် ဒူဖိသဝီဖိကွၢ်ဃီၤဝဲန့ၣ် ဝ့ၢ် တဲဝဲပှၤတဂၤဖိခွါဒီး တမ့ၢ်ပှၤကလီကလး နတဲပှၤထါမဒါဘၣ်မုၢ် တဲဝဲပှၤတဂၤဒီး ပှၤကညီလၢ တၢ်ကူၣ်ဘၣ်ကူၣ်သ့အိၣ်လၢပှဲၤယဲလီၤမုၢ် က့ၤက့ၤက့ၤတုၤဝဲလၢတဲပီၣ်လဲၣ်နံၤနီၤ, က့ၤတုၤထံၣ်ညါန့ၣ် ဒိးထီၣ်ဝဲချံန့ၣ်နီၤ, ပက့ၤဝဲဒ်န့ၣ်ချံသီၣ်လီၤကဝီၤယၤ နတဲဖဲတဝီပူၤ, ပက့ၤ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 ဒီးတုၤဒီးဝဲလၢနတဲ အဝ့ၢ်လၢကိးခိၣ်တဘ့ၣ်န့ၣ်နီၤ, က့ၤတုၤတဘျီညါန့ၣ်ဝဲန့ၣ် ပှၤ ထံၣ်ညါန့ၣ်စံၣ်လီၤဝဲန့ၣ်, မ့မ့ၢ်လၢ နတဲကစီၤပၤဖိမုၣ်အပၢ်ထံၣ်လိာ်သးဒီးအဒိၣ်န့ၣ် တၢ်တထံၣ်ဘၣ်ဒိၣ်နီတဘျီန့ၣ်, ပှၤတဲဝဲဒိၣ်နီၤ နဒုး လၢအပူၤကွံာ်န့ၣ် လၢခံလၢလာ်တထံၣ်ဘၣ်နၤနီတဘျီ ပီထံၣ်ဘၣ်နၤခါတဘျီလီၤ. ဒီးတဲဝဲ နကဟဲအိၣ်ဖဲဒုး မ့ၢ်နကဟဲအိၣ်က့ၤဒီးပှၤ ဒီးသ့ၣ်ညါ ပဖိခွါတဂၤယါ က့ၤကိးန့ၢ်က့ၤ တၢ်က့ၤကိးန့ၢ်က့ၤပှၤ မ့ၢ်ပဟဲအိၣ်ဖဲအံၤ, ဒီးတဲဝဲနအိၣ်ဖဲခူပူၤဝ့ၢ်ပူၤမ့ၢ်နမၤသ့ၣ် တဲဝဲတ့ထီၣ်လီၤဆီသုဒီး ဒီဖိ တဲသုဒီမိၢ်ဝၤခံဂၤန့ၣ် တ့ထီၣ်လီၤဆီသုဒီးတဖျၢၣ်တဲဝဲ, တဘၣ်တၢ်နီတမံၤဘၣ်. အလါ တဲဝဲတဘၣ်နီတမံၤဘၣ် တဲဝဲဒိၣ်, ပအိၣ်ဖဲန့ၣ် ပအိၣ်သ့လီၤ တဲဝဲဘၣ်နီတမံၤဘၣ်. ပှၤဒီးဖဲန့ၣ်ဆၢကတီၢ်န့ၣ်နီၤ ထံၣ်ညါန့ၣ်ဒုး မၢဝဲအပျဲၢ်ဖိဘီၣ်ဖိန့ၣ်နီၤ ဖီၣ်ထီၣ်မ့ၤဖီၣ်ထီၣ်ထံနီၤ ထံၣ်ညါန့ၣ် တၢ်ဖီၣ်န့ၢ်ဝဲ မ့ၤဖိထံဖိဝံၤတဘျီညါန့ၣ်နီၤ တၢ်လၢပူၤကွံာ်တအီၣ်ဘၣ်တကိးမ့ၤဒီးဒိၣ်နီတဘျီ, ပှၤထံၣ်ညါန့ၣ် အဆ့ၣ်နီၤအီၣ်တကိးမ့ၤဝဲဒီး တဲဒီးအဒိၣ်ယဲနီၤဒီး ဒီးအဒိၣ်ယဲဒီးအမါယဲနီၤ ဒီးအဖိမုၣ်တဆၢညါန့ၣ်နီၤ ပအီၣ်တကိးဝဲမ့ၤပြးပြးပြးနီၤ အီၣ်ဖိဝဲမ့ၤန့ၣ်, ထံၣ်ညါန့ၣ် အီၣ်မ့ၤအီထံဝံၤတဘျီညါ, ပှၤတဲဝဲဒိၣ်, အအံၤဒုး နဟဲအိၣ်က့ၤဒီးပှၤလဲၤဒီး ပအိၣ်ဒီးမုာ်ထီၣ်တဆံးဘၣ်နီၤ လၢဒူသဝီမး မ့ၢ်နက့ၤဒီးယၤ, တဲဝဲက့ၤမုာ်လီၤပျးလီၤနီၤ တၢ်ပဖိခွါအိၣ်ဖဲဒီး, ပဖိခွါမ့ၢ်တအိၣ်ဖဲဘၣ်ဒီး ဘၣ်သ့ၣ်သ့ၣ်ဒီးပက့ၤအိၣ်နီၤ ပဖိခွါဟဲအိၣ်ဖဲဒီးနီၤ ပကအိၣ်ဒီးဖိခွါဖဲလီၤ. ပှၤတဲဖဲန့ၣ်ဆၢကတီၢ်န့ၣ်နီၤ ဒ်သိးလၢတဲဒ်တဘ့ၣ်န့ၣ် အမိၢ်အပၢ်န့ၣ်နီၤ တဘၣ်လိၣ်လၢ အဖံးအီၣ်မၤအီၣ်တၢ်လၢၤဘၣ် ထံၣ်ညါန့ၣ် အိၣ်တကုၤက့ၤလၢအီၣ်န့ၣ် အီၣ်မးတကဲလၢၤဘၣ်နီၤ ထံၣ်ညါန့ၣ် ဘၣ်ဃးတၢ်အီၣ်တၢ်အီန့ၣ် ကယဲၢ်မ့ၢ်လၢမုၢ်သးအီၣ်န့ၣ်နီၤ ဒ်သိးလၢအဖိပျဲၢ်ဘီၣ်န့ၣ် တၢ်မၤန့ၢ်အီၤလၢပှဲၤယဲလီၤ ထံၣ်ညါန့ၣ်နီၤ. မ့မ့ၢ်လၢနတဲ ဒ်တဘ့ၣ်န့ၣ်နီၤ အိၣ်ထီၣ်က့ၤဝဲဒီးအဒံၣ်အဖိန့ၣ်နီၤ ထံၣ်ညါန့ၣ်နီၤ အမိၢ်အပၢ်သ့ၣ်တဖၣ်န့ၣ်ဒုး တဘၣ်တၢ်နးတၢ်ဖှီၣ်လၢၤဘၣ် ထံၣ်ညါန့ၣ်ဒုး န့ၢ်ဘၣ်ဝဲအဖိခွါလၢကဲဒ့ၣ်တဘ့ၣ်လၢ အသူအပူၤန့ၣ်လီၤ. ဒ့ၣ်တဘ့ၣ်တမ့ၢ်ဒ့ၣ်ဒ်သိးလၢဒ့ၣ်မုၢ်ဆ့ၣ်မုၢ်ဂီၤဘၣ် ဒ့ၣ်လၢအကဲတၢ်သူတၢ်ဘိန့ၣ်လီၤ. နတဲဘၣ်ဃးလၢနတဲ ပှၤဒီမိၢ်ဝၤခံဂၤလၢအဖိခွါကဲဒ့ၣ်တဘ့ၣ်န့ၣ်နီၤ အဂ့ၢ်အကျိၤန့ၣ်နီၤ ကတၢၢ်ဝဲဖဲလီၤနီၤ. ပှၤကညီလၢမ့ၢ်ကနၣ်ဘၣ် နတဲတၢ်လၢပျၢၤတဖျၢၣ်ဒီး ကနၣ်မ့ၢ်မုာ်ဒီးနီၤ လဲၤဟ့ၣ်ဂံၢ်ဟ့ၣ်ဘါစၢၤလၢနတဲ like, share ဒီး subscribe ယဲနီၤ. ဒီးကနၣ်ဒ်နတဲတၢ်လၢပျၢၤကလဲၣ်ကလီဒီး သုဟဲကွဲးလီၤလၢ comment ဒီး ပကဟဲတဲပျးသု. မ့မ့ၢ်နတဲဘၣ်ဃးလၢတၢ်တဖျၢၣ်ဒီးနီၤ အဂ့ၢ်အကျိၤဒီးကတၢၢ်လံနီၤ ပသးခုစံးဘျုးဘၣ်က့ၤ နတဲမုၢ်ဂၤဖးတံၢ်ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး လၢကနၣ်စၢၤပတၢ်လၢပျၢၤသ့ၣ်တဖၣ် ခီဖျိလၢသုဟ့ၣ်ဂံၢ်ဟ့ၣ်ဘါပှၤ သုအဲၣ်ဘၣ်ပှၤခိၣ်ဃိန့ၣ် ဒီးပတဲဒၣ်ဒီး ပသူၣ်ဖှံသးဖှံဒိၣ်မးနီၤ. မ့မ့ၢ်တၢ်တဖျၢၣ်နီၤ ကတၢၢ်လံနီၤ တၢ်ဘျုး.